ကဲ ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ဟံးန့ၢ်ကဒီးတၢ်ကစီၣ်လၢ Thai PBS North အတၢ်ကစီၣ်တဘျီကဒီးနီၤ ကွဲးလီၤဝဲဒၣ်ဖဲအပူၤကွံာ်ဃုပနံးနွံပနံးလီၤ. ကွဲးလီၤဝဲဒၣ်တယံာ်ဘၣ် ကကွၢ်လၢတၢ်ဂီၤအံၤ တၢ်ဂီၤန့ၣ် ကဲဝဲဒၣ်မီၣ်တကးဘျၢၣ်လီၤဝဲဒၣ်သးခိၣ်ညၢၣ်ခါညၢၣ် အဝဲတဘ့ၣ်အထီခိၣ်ပာ်ဒီး မ့ၢ်အဝဲတဘ့ၣ်အခိၣ်သၣ်ဃံဘျၢၣ်တဘၣ်ဒီးစဲးဟးဂီၤလၢာ်လီၤ. Okay တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ကကနၤဧၢ, တဲဝဲဒၣ်လၢမဲဆီးအပၢၤကီၢ်န့ၣ်ဒီး လူၤဝဲဒၣ်မီၣ်တကး pick up တဘ့ၣ်, ကါတဘ့ၣ်န့ၣ်ဒီး ဘၣ်တၢ်တယာ်ဝဲဒၣ်လၢတီပှၤတရူးန့ၣ် တဲဝဲဒၣ် ဒီးလီၤတံၢ်လီၤ တခီညါတၢ်တရူးတၢ်အမံၤဒိၣ်ဝဲလၢယိၤကီၢ်ပူၤ, အဃိသတးဒီးန့ၣ် တဲဝဲဒၣ် လူၤဝဲဒၣ်ကါတဘ့ၣ်န့ၣ် တယာ်ဝဲဒၣ်လၢကတီဝဲဒၣ်ပှၤတရူးတဲဝဲ, ကါတဘ့ၣ်န့ၣ် အတၢ်ဂ့ၢ်တၢ်ကျိၤန့ၣ်မၤသးယကါအံၤ, ယဆိကမိၣ်သးကါတဘ့ၣ်န့ၣ် အဝဲကထံၣ်ဝဲဒၣ် ပၢၤကီၢ်တၢ်သမံသမိး ဘၣ်တဘၣ်ပှၤကဆီလီၤတၢ်သမံသမိးလီၢ်တတီၤတီၤ ဖဲအမဲာ်ညါန့ၣ်, အဃိန့ၣ်ဒီး တုၤမ့ၢ်လၢအဝဲဟဲနီၣ်နီၣ်ကါဘျီန့ၣ်ဒီး ထံၣ်ဝဲဒၣ်တၢ်သမံသမိးအလီၢ်န့ၣ် အဃိသတးဒီးန့ၣ် အဝဲဘျံးကဒါက့ၤဝဲဒၣ်အကါခိၣ် U-turn ဝံၤဘျီန့ၣ် စံၣ်ဝဲဒၣ်လၢအချ့, တၢ်ကစီၣ်န့ၣ်ကွဲးဝဲဒၣ်ယကါန့ၣ်, တဲဝဲဒၣ်လၢ ตำรวจ สภ.แม่สอด ไล่ติดตามรถกระบะต้องสงสัยขนชาวจีนลักลอบเข้าเมือง หลังกลับรถหนีด่านด้วยความเร็วสูง ထဲန့ၣ်, တုၤမ့ၢ်လၢထံၣ်တၢ်သမံသမိးလီၢ်ဘျီန့ၣ် အဝဲဘျံးကဒါက့ၤခိၣ် စံၣ်ဝဲဒၣ်လၢအချ့ တဲဝဲဒၣ်နီၣ်ကါလၢအချ့မး, ဝံၤဘျီန့ၣ် တဲဝဲဒၣ်အမီၣ်တကါန့ၣ်ဒီး အတၢ်ကွဲးကမၣ်န့ၢ်အီၤ ခီဖျိလၢနီၣ်ဝဲဒၣ်ချ့အဃိန့ၣ်ဒီး လဲၤဘျၢၣ်ဘၣ်ကဒီးဝဲဒၣ်ပှၤ ဝ့ၢ်ဖိအပှၤမဲဆီးဖဲန့ၣ်အကါန့ၣ် တဘျုးခိၣ်တဲဝဲဒၣ်, တၢ်လီၢ်န့ၣ် တဲဝဲ บริเวณแยกคลองชลประทาน ใกล้แยกแม่เตา တၢ်လီၢ်တတီၤန့ၣ် မ့ၢ်ပလဲၤတီၤလဲၤသ့ၣ်ညါဘၣ်လၢမဲၣ်တၢ် တခွ့ၣ်တခီၣ်န့ၣ်လီၤ တဲဝဲဒၣ်, ဖဲထံဘီတိၤကပၤ မ့ၢ်ဖဲလဲၤတီၤလဲၤဒ်ယတဲတဘၣ်ဘၣ် ယဆိကမိၣ်ပှၤ လၢအကွၢ်ယတၢ်ကစီၣ်သုးမုၢ်ဝ့ၢ်မဲဆီးန့ၣ်ဒုး တယာ်ဝဲဒၣ်ဘၣ်တၢ်ဃီ, ဘၣ်တဘၣ်နီၣ်ထီၣ်နီၣ်လီၤကါကထံၣ် တၢ်လီၢ်လၢအကဲထီၣ်သးန့ၣ်, ဒီးတဲဝဲဒၣ်လၢခီဖျိလၢမီၣ်တကါဘျၢၣ်လိာ်သးတဘျုးခိၣ်အကျါန့ၣ်ဒီး တဲဝဲပှၤဘၣ်ဒိဝဲဒၣ်ခံဂၤ, ဝံၤဘျီန့ၣ် လၢကါပူၤန့ၣ်ဒီး ဖီၣ်ချုးဝဲဒၣ်တရူးလၢအလံာ်လဲၢ်တအိၣ်နီတမံၤဘၣ်န့ၣ် ဃုဂၤတဲဝဲဒၣ်, အဃိသတးဒီးန့ၣ်ဒီး ပာ်ဒီးပှၤကါကစၢ်န့ၣ် ခဲလၢာ်န့ၣ်ကဲဝဲဒၣ်နွံဂၤ, ပၢၤကီၢ်ဖီၣ်ဝဲဒၣ်ပှၤနွံဂၤန့ၣ် ဝံၤဘျီန့ၣ်ဒီး လဲၤဝဲဒၣ်လၢပၢၤကီၢ်ရူဒ်သိးဒီး ကဟးဃုသ့ၣ်ညါအါထီၣ်က့ၤဝဲဒၣ် မ့ၢ်တၢ်ဂ့ၢ်တၢ်ကျိၤမၤသးကကလဲၣ်န့ၣ်လီၤ. တၢ်ကစီၣ်လၢ Thai PBS North ကွဲးလီၤဝဲဒၣ်ဒုးအါတက့ၢ်လၢ အမၤဝဲဒၣ်တထီဘၣ်, ကွဲးဝဲဒၣ်ပူၤကွံာ်ပူၤကျီကွံာ်လံပာ်ကကကအံၤလီၤ. အဃိသတးဒီးန့ၣ်ဒီး တၢ်ကစီၣ်လၢအဂုၤအဂၤဃီန့ၣ်ဒီး ကွဲးဝဲဒၣ်ယတထံၣ်နီတမံၤတက့ၢ်ဘၣ်. ခီဖျိလၢအဝဲမၤဝဲဒၣ်ကွံာ်လံပာ်ကန့ၣ်ဒီး ယကွံာ်လံပာ်ကပိာ်ကညီတမူတကိးသ့ၣ်တဖၣ်အခံန့ၣ်လီၤ. အဝဲန့ၣ်ကွဲးလီၤဃာ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ไล่ระทึกกลางแม่สอด รถขนชาวจีนหนีด่าน ชนเก๋งเจ็บสอง န့ၣ်, အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်ဖုၣ်ကိာ်ဖိလၢကဲထီၣ်ကဒီးအသးလၢဝ့ၢ်မဲဆီးတခါကဒီးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.